ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ January အသီ 10 နီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. ဒီးတနံၤကတဲပၠးတၢ်ကစီၣ်အခိၣ်တီ 20 နီၤ. တၢ်ဒုးကစီၣ်လၢအဂၤတထံၣ်ဘၣ်ဘၣ်နီၤ အိၣ်လၢသုးက့လွံၢ်နီၤ. တၢ်ထံၣ်န့ၣ်သုးက့လွံၢ်နီၤ ပလီဝ့ၢ်တၢ်လဲၤလီၤနုာ်ခးဝဲဒၣ်ဒုၣ်ဒါတၢ်လီၢ်ခံတီၤ, ဒုၣ်ဒါသူဝဲဒၣ်ကလံၤတၢ်ဒုးဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါတခါနီၤ. ခံဘိတမံၤ ယကဟံးလၢစကဲကီၢ်ဒိၣ်နီၤ, ဒုၣ်ဒါသုးကျိၤဟဲထီၣ်န့ၣ် တၢ်လဲၤနုာ်လီၤခးဝဲန့ၣ် ဒုၣ်ဒါသုးမီၤစိရိၤသံဝဲ 10 ဂၤ ဖီၣ်သမူန့ၢ်ဝဲဒၣ်နွံဂၤ, န့ၢ်ဘၣ်ဝဲတၢ်စုကဝဲၤအါဂီၤနီၤ, ဒွဲၣ်အူဝဲဒၣ်ကါန့ၣ် ဖီၣ်ချုးဝဲဒၣ်ကါယဲၢ်ခိၣ်မးနီၤ. PDF ဖိသ့ၣ်တဖၣ်န့ၣ် အတၢ်ထီၣ်ဒုးန့ၣ် တၢ်မၤနၢၤအိၣ်ကိးမုၢ်နံၤဒဲးလီၤနီၤ. ဘၣ်တဘျီဘျီန့ၣ် ခးဝဲဒၣ်သုးကျိၤဒီဘိန့ၣ် ပျိးကၠီၣ်နီၤ ပှၤနီၣ်ဂံၢ် 70 80 န့ၣ် အနီၢ်ကီၢ်လီၤန့ၣ် အဝဲ အတၢ်ဂီၤ post လီၤဝဲခဲလၢာ်လီၤနီၤ. တဲဆိလၢသုးက့လွံၢ်နီၤ, ပဝဲဒၣ်သုးက့လွံၢ်နီၤ, ဖဲပလီဝ့ၢ် ဒုၣ်ဒါသုးမီၤစိရိၤအတၢ်လီၢ်ခံတီၤန့ၣ် ပဝဲတၢ်ပၢၢ်ဆၢကရူၢ်ကရၢသ့ၣ်တဖၣ် ပၣ်ဃုာ်ဝဲဒၣ်ဒီး ပဝဲဒၣ် KNDO နီၤ, ကညီကသးကရၢသုးရ့ၣ်နွံလၢ သုးက့လွံၢ်တကပၤ ပၣ်ဃုာ်မၤသကိးလဲၤနုာ်လီၤခးဝဲဒၣ်တၢ်လီၢ်ခံတီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် သူက့ၤဝဲဒၣ် ကလံၤတၢ်ဒုးသ့ၣ်တဖၣ်န့ၣ် ခးဆၢကပၤမၤဝဲဒၣ်ဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါနီၤ. ပလီကီၢ်ဆၣ်နီၤ, ဒုၣ်ဒါသုးမီၤစိရိၤအတၢ်လီၢ်ခံတီၤ တမ့ၢ်ကွဲးလၢဝဲဒၣ်စခန်းမးနီၤ, တဲဝဲ နေရာ မး, နေရာ တၢ်လီၢ်မး, တၢ်လီၢ်ခံတီၤန့ၣ် ပဝဲဒၣ်တၢ်ပၢၢ်ဆၢကရူၢ်သုးပာ်ဖှိၣ်ပၣ်ဃုာ်ဒီး KNDO တီခိၣ်ရိၣ်မဲဝဲဒၣ်ဒီးနီၤ, လဲၤနုာ်လီၤခးဝဲဒၣ်န့ၣ်လီၤနီၤ. ဖဲလဲၤနုာ်လီၤခးဒုၣ်ဒါသုးမီၤစိရိၤတၢ်လီၢ်ခံတီၤန့ၣ် ဒုၣ်ဒါသုးမီၤစိရိၤပှၤန့ၣ် သူကဒါက့ၤဝဲလၢ ကလံၤတၢ်ဒုးကဘီယူၤသ့ၣ်တဖၣ်န့ၣ် ဟဲတြီဆၢဒုးက့ၤဝဲဆူၣ်ဆူၣ်ကလဲာ်န့ၣ် လီၢ်ကဝီၤတၢ်ပၢၢ်ဆၢဖိသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ပတၢ်ပၢၢ်ဆၢကရူၢ်သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်မၤဝဲတၢ်ထီၣ်ဒုးနီၤ, ထိုးစစ်နီၤ, လဲၤမၤတၢ်ထီၣ်ဒုးန့ၣ်နီၤ, ဒုၣ်ဒါသုးမီၤစိရိၤအိၣ်ဆီလီၤဝဲအသးန့ၣ် တၢ်လီၢ်န့ၣ် ကွဲးလၢ စဲးတီၤယၤသဝီနီၤ, စဲးတီၤယၤသဝီနီၤ, ဒုၣ်ဒါသုးမီၤစိရိၤခီၣ်သုးရ့ၣ် ခလရ 17 အတၢ်လီၢ်န့ၣ်တတီၤနီၤ, ဒီးလၢ လါ January ထီၣ် 9 သီ ဂီၤခီ 8 နၣ်ရံၣ်အဆၢကတီၢ်န့ၣ် ဖဲပလီ ဒုၣ်ဒါသုးမီၤစိရိၤအသုးကလၢၤအိၣ်ဆီလီၤသးန့ၣ် မ့ၢ်ဝဲဒၣ်လၢ ခလရ 17 န့ၣ်မးနီၤ, ဆီလီၤသးဖဲ ပလီကီၢ်ဆၣ်ပူၤန့ၣ် ပဝဲဒၣ်တၢ်ပၢၢ်ဆၢကရူၢ်ရၢ လၢဘျံးကီၢ်ရ့ၣ်သုးရ့ၣ် 1 နီၤ, သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ်န့ၣ်လီၤနီၤ. တၢ်ဒုးစးကဲထီၣ်ဝဲဒၣ် 1 နၣ်ရံၣ်ဝံၤဘျီန့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤဟဲတၢၤလီၤမ့ၣ်ပိၢ်ခံဘျီ, ဖဲတၢၤလီၤမ့ၣ်ပိၢ်ခံဘျီန့ၣ် ခံဘျီန့ၣ် ကတၢၤလီၤမ့ၣ်ပိၢ်ဖးဒိၣ်န့ၣ် အိၣ်ဝဲဒၣ် 16 ဖျၢၣ်ညါန့ၣ်လီၤနီၤ. ဖဲတနံၤဃီန့ၣ် ဖဲစဲးတီၤယၤသဝီနီၤ ဒုၣ်ဒါသုးမီၤစိရိၤဆီလီၤသး တၢ်လီၢ်တတီၤနာ်က့န့ၣ် ပဝဲဒၣ် KNDO နီၤ လၢသုးက့လွံၢ်တကပၤန့ၣ် ကညီကသးကရၢသုးဒ့အသုးရ့ၣ် 7 နီၤ, ဒီးဘျံးကီၢ်ရ့ၣ်ဝဲဒၣ်သုးရ့ၣ် 1 သုးပာ်ဖှိၣ်သ့ၣ်တဖၣ်ဒီး လဲၤနုာ်တခးဒီးဖဲန့ၣ် တၢ်လီၢ်တတီၤနီၤ. ကန့ၣ်အသိးန့ၣ် တၢ်လီၢ်ဟီၣ်ကဝီၤဖဲန့ၣ်ခဲအံၤန့ၣ် သုးတၢ်အိၣ်သးသ့ၣ်တဖၣ်န့ၣ် တၢ်ဖ့ၣ်ဆၢအိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဂီၤဆါအဃိန့ၣ် ဖဲမဟါလီၤ 6 နၣ်ရံၣ်အဆၢကတီၢ်န့ၣ် ကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ဖဲန့ၣ်ဒီး 23 ဘျီညါနီၤ. 23 ဘျီန့ၣ် ခးလီၤဝဲဒၣ်မ့ၣ်ပိၢ်န့ၣ် အိၣ်ဝဲဒၣ်အဖျၢၣ် 70 ညါနီၤ. ဒုၣ်ဒါသုးမီၤစိရိၤန့ၣ် တၢ်လီၢ်ကိးတီၤဒဲးန့ၣ် ခဲအံၤန့ၣ် သူဝဲလၢကဘီယူၤနီၤ, ခဲအံၤသူအါထီၣ်ဝဲကဘီယူၤနီၤ, အပှ့ၤအါထီၣ်ကဘီယူၤမးခံဘ့ၣ်နီၤ, Su-35 ဘၣ်နီၤ, Su-39 ဧါ, အကိးဝဲဒၣ်န့ၣ် ဟံးဝဲလၢ Russia ပူၤနီၤ, ခံဘ့ၣ်န့ၣ် အကဘီယူၤလၢအလီၢ်လံၤညါကျါန့ၣ် ခးတၢ်တထံၣ်ညါမးလီၤ, တၢ်န့ၣ်ဘၣ်နီၢ်ဆိပီၤနီၤ, အကဘီယူၤဟဲတုၤဘျီန့ၣ် ခဲအံၤစးထီၣ်ခးဝဲဒၣ်တပှၢ်တၢၢ်နီၤ, ခးဝဲမဟါဖဲ ခးဝဲမဟါ အတဟါနီၤ, အတဟါန့ၣ် ခးဝဲလၢ မန္တလေးတိုင်း ဘၣ်နီၤ, လၢဝဲဒၣ်မူကုတ်လီၢ်ကဝီၤဘၣ်န့ၣ် ခးလီၤဝဲဖဲန့ၣ်န့ၣ် တၢ်ဘၣ်ဒိဘၣ်ထံးအိၣ်ဒီးဃီဒၣ် တၢ်ကစီၣ်ပာ်ဖျါန့ၣ်လီၤတံၢ်ဆၢဒိၣ်ဘၣ်, အဝဲဒၣ် TNLA နီၤ, TNLA အဝဲဒၣ်တၢ်အီၣ်ပလီၢ်သုးမုၢ်ဒိၣ်သ့ၣ်တဖၣ်န့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်နီၤ, သဝီဖိနာ်က့တၢ်သံတၢ်ဘၣ်ထံးအိၣ်နီၤ, ဒီးခးလီၤလၢအရခၢၣ်ကီၢ်စဲၣ်လၢ ကၠီၣ်နံၤမီၤ ကဝဲဒၣ်သဝီန့ၣ် ပှၤသဝီဖိသံဝဲဒၣ်အဂၤ 40 ဘျဲၣ်နီၤ, ဘၣ်ဒိဘၣ်ထံးအိၣ်ဒီဒိၣ်ထၢနီၤ, နာ်က့ပှၤသံသ့ၣ်တဖၣ်န့ၣ် အါတက့ၢ်လၢ Muslim ဘၣ်နီၤ, ကီၤလၤသူလၢအဝဲဒၣ် ရခၢၣ်ကီၢ်စဲၣ်တပၤန့ၣ် ဒိလီၤဒီးအဂီၤသ့ၣ်တဖၣ်နီၤ, တၢ်သံအိၣ်ဝဲဒၣ်အဂၤ 40 ဘျဲၣ်နီၤ, တဘျီတကးဒံးဘၣ်န့ၣ် ခးလီၤဝဲတၢ်လီၢ်တဘျုးတီၤန့ၣ် ဖဲတနံၤညါန့ၣ် ဟဲခးလီၤဝဲက့ၤ လၢဝဲဒၣ် မုၢ်နုာ်တဘၣ်မးနီၤ. ကန့ၣ်အသိး ဖဲဝဲဒၣ်သုးက့လွံၢ်တဟီၣ်ကဝီၤန့ၣ် ခဲအံၤတၢ်ဒုးကဲထီၣ်ဖဲ လါယနူၤါ 20 သီမးနီၤ မဟါတနံၤလီၤနီၤ. အဝဲဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤဟဲခးလီၤတၢ်ကျိချံ တစှၤန့ၣ် ဖျၢၣ် 70 ဘၣ်ဒီးကမ့ၢ်မ့ၣ်ပိၢ်ဖိကဲန့ၣ် မ့ၣ်ပိၢ်ခါန့ၣ် အကၢ်တ့ဝဲဒၣ် အကၢ်တ့ဝဲလၢအဝဲဒၣ် ကပစနီၤ လၢအကျိဆၣ်စက်ရုံသ့ၣ်တဖၣ်န့ၣ် ကန့ၣ်အသိးန့ၣ်ခါန့ၣ် အကျိဆၣ်စက်ရုံသ့ၣ်တဖၣ်န့ၣ်ခါန့ၣ် ရခၢၣ်န့ၣ်ကလူၤသ့ဝဲဒၣ်လၢအန့ၣ်မးနီၤ. ခဲအံၤလီၤဝဲဒၣ်လၢ ဧရာဝတီတပၤန့ၣ် ကျိဆၣ် ပတ့ဝဲဒၣ်ကျိတၢ်လီၢ်တဝၢ် အတၢ်ဘူၣ်သးမကွ့န့ၣ် ကနုာ်လီၤမကွ့န့ၣ် ကသ့ဝဲဒၣ်ဖဲမကွ့နီၤ. လၢ ကပစန့ၣ် အိၣ်ဖဲန့ၣ်မးတဒၣ် ကန့ၣ်အဃိန့ၣ် ကနုာ်လီၤဝဲဖဲမကွ့ ရခၢၣ်သ့ၣ်န့ၣ် ကမၤတဲာ်ဆိဝဲလၢအဝဲဒၣ်ကျိချံတၢ်လီၢ်မးနီၤ. ဒုၣ်ဒါသုးမီၤစိရိၤခးလီၤတၢ်ဖဲန့ၣ် တၢ်လီၢ်ဖဲန့ၣ်ဒီး ဘၣ်ဟးဂီၤဒၣ်ပှၤဟံၣ်န့ၣ်သၢဖျၢၣ်နီၤ. ဒီးဘၣ်ဟးဂီၤဒီးပှၤ ဘၣ်ဟးဂီၤပှၤဖဲသၢဖျၢၣ်ဝံၤဘျီန့ၣ် အဝဲဒၣ်ပှၤတၢ်အီၣ်စဲၣ်နီၤ မ့ၤစဲၣ်နီၤ မ့ၤစဲၣ်ဖျၢၣ်နာ်က့န့ၣ် အူထီၣ်ဝဲဒၣ်န့ၣ် သ့ၣ်ညါဘၣ်လီၤနီၤ. ဒီးမ့ၤစဲၣ်ဖျၢၣ်န့ၣ် တဲဝဲဒၣ်လၢတၢ်အူအီၤန့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤအတၢ်ဒွဲၣ်ဝဲဒီး ဒီးလၢမုၢ်ဆါခီ 18 နၣ်ရံၣ်ဆၢကတီၢ်န့ၣ်နီၤ လၢ ဒုၣ်ဒါသုးမီၤစိရိၤအခီၣ်သုးရ့ၣ် 17 အသုးရ့ၣ်ကိးပူၤန့ၣ် တၢ်ခးလိာ်သးကဲထီၣ်ဒၣ်ဝဲ ကတံာ်တာ်ဝဲ 2 နၣ်ရံၣ်နီၤ. တၢ်ဒုးကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤတကပၤန့ၣ် တၢ်သံဝဲသၢဂၤ လၢဘျံးကီၢ်ရ့ၣ် ပဝဲဒၣ်သုးရ့ၣ် 1 လၢ PDF တပၤ ထုးထီၣ်ရၤလီၤတၢ်ကစီၣ်ပာ်ဖျါဝဲတနံၤညါလီၤနီၤ. ဘျံးကီၢ်ရ့ၣ် အသုးရ့ၣ် 1 သုးရ့ၣ် PDF အသုးပာ်ဖှိၣ်သ့ၣ်တဖၣ်န့ၣ်နီၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး ဂုၤဝဲလီၢ်ခံန့ၣ်ဂ့ၤဘၣ်ဘၣ်န့ၣ် စံးဝဲဒၣ်န့ၣ်လီၤနီၤ. ဒီးလၢကဲယွၤတဂၤ ကဲသဝီမးနီၤ, သဝီလၢန့ၣ်ကွဲးတဖျၢၣ်လီၤနီၤ, ကဲသဝီန့ၣ် ဒုၣ်ဒါသုးမီၤစိရိၤအိးထီၣ်သးဖဲန့ၣ်သ့ၣ်တဖၣ်န့ၣ်နီၤ, ကဲသဝီ ဒီးလၢအဝဲဒၣ်စဲးတီၤယၤ စဲးတီၤယၤသဝီန့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဟဲမၤပှဲၤတၢ်ဂံၢ်ဘါတၢ်လီၢ်ဖဲန့ၣ်လီၤနီၤ. အဝဲသ့ၣ်န့ၣ် ကဲသဝီဒုၣ်ဒါသုးမီၤစိရိၤအသုးသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်မၤ ဟဲက့ၤပာ်အါထီၣ်ဂံၢ်ဘါဖဲစဲးတီၤယၤသဝီတဒၣ် ခီဖျိလၢဒုၣ်ဒါသုးမီၤစိရိၤ ကဘီယူၤဟဲခးလီၤတၢ်အဃိန့ၣ် ဖဲစဲး ကဲသဝီနီၤ ဒီးစဲးတီၤယၤသဝီဒီးဘိးယွၤ ဘိးသဝီသ့ၣ်တဖၣ်န့ၣ်နီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲန့ၣ်လီၤနီၤ. လၢအပူၤကွံာ်မးလါ January 6 သီဆၢကတီၢ်နာ်က့န့ၣ် ဖဲပလီဝ့ၢ်ပူၤနီၤ အကဝီၤဒ့ခံ ပလီဝ့ၢ်ပူၤဖဲအကဝီၤဒ့ခံမးနီၤ အအိၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤအပ့ၢ်ဆါလူနီၤ စစ်ဘက်ဆိုင်ရာလုံခြုံရေး စရဖ ရူမးနီၤ အဘံၣ်ဘၢရူတဖျၢၣ်န့ၣ်နီၤ ပဝဲဒၣ်တၢ်ပၢၢ်ဆၢကရူၢ်န့ၣ် လဲၤနုာ်လီၤခးဝဲဘျီ ဒွဲၣ်အူဝဲကျးဃံကျါန့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ်သုးက့လွံၢ်လီၢ်ကဝီၤတၢ်ဒုးကစီၣ်မးနီၤ တမ့ၢ်တၢ် PDF ဘၣ်န့ၣ် ခဲအံၤ KNDO တီခိၣ်ရိၣ်မဲနီၤ သုးပာ်ဖှိၣ်မၤဝဲဒၣ်န့ၣ်လီၤနီၤ မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဒီး ကစဲးတဲဘၣ်ဒီးလၢခံဘိတဘိနီၤ ခံဘိမ့ၢ်လၢတဲဝဲမးနီၤ ဝဲ ဒုၣ်ဒါသုးမီၤစိရိၤန့ၣ် တၢ်အိၣ်ဝဲလၢ စကဲၣ်ကီၢ်ဒိၣ်နီၤ အိၣ်ဝဲလၢအနမခန့ၣ် အနောက်မြောက်တိုင်းစစ်ဌာနချုပ်နီၤ မုၢ်နုာ်အဝဲဒၣ် မုၢ်နုာ်ထံထၣ်နီၤ ထံခံ ထံခံ sorry လၢမုၢ်နုာ်ထံခံနီၤ ဒုၣ်ဒါသုးမီၤစိရိၤအသုးရ့ၣ်ဝီၤလၢဃၣ်သ့ၣ် အတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤဟဲထီၣ်ဝဲဒၣ်ဒီးကၣ်ဒါနီၤ တၢ်လဲၤနုာ်လီၤခးန့ၣ် တၢ်သံတၢ်ဘၣ်တ့ၢ်အိၣ်အါနီၤ ဒီးဖီၣ်သမူန့ၢ်ဝဲဒုၣ်ဒါသုးမီၤစိရိၤ 15 ဂၤ sorry အတၢ်သံ 15 ဂၤနီၤ ဖီၣ်သမူန့ၢ်ဝဲဒၣ်နွံဂၤ ဒီးန့ၢ်ဝဲတၢ်စုကဝဲၤ အိၣ်ဝဲအါဂီၢ် ထုးထီၣ်လီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. စကဲၣ်ကီၢ်ဒိၣ်နီၤ ဖဲမုၢ်ယွၤ ဒုၣ်ဒါသုးမီၤစိရိၤအသုးတရူးဖးဒိၣ်လၢ နမခနီၤ အသုးကျိၤဟဲထီၣ်ဝဲဒၣ်ဒီးကါသ့ၣ်အဆၢကတီၢ်န့ၣ် တၢ်လဲၤနုာ်လီၤခးအဃိနီၤ ဒုၣ်ဒါသုးမီၤစိရိၤသံ 15 ဂၤ ဖီၣ်သမူန့ၢ်ဝဲဒၣ်နွံဂၤအိၣ်ဝဲဂ့ၤန့ၣ် မ့ၢ်လၢသုးရ့ၣ် 1 သုးနီၣ်ဂံၢ် 1 နီၤ သုးနီၣ်ဂံၢ် 1 လီၢ်ကဝီၤဖိသ့ၣ်တဖၣ်န့ၣ် ထုးထီၣ်လီၤဝဲတၢ်ကစီၣ်ဖဲလါယနူၤအသီ 10 တနံၤညါအံၤလီၤနီၤ. ဒုၣ်ဒါသုးမီၤစိရိၤဟးထီၣ်ဝဲလၢ အသုးတရူးဝဲၤလီၢ်ခိၣ်သ့ၣ်န့ၣ် မ့ၢ်ဝဲလၢ ထပယ နီၤ တၢ်လၢ ထပယ န့ၣ် ထပိၣ်တၢ်ယ့နီၤ ထပယ 929 ဒီးတၢ်မၤ 77 အစုဒုၣ်စုတီၤဖီလာ် အသုးဂံၢ်ဘါန့ၣ် ဟဲထီၣ်ဝဲဒီးကါန့ၣ်သၢခိၣ်နီၤ အကါသၢခိၣ်ဒီး ဖီၣ်ဝဲဒၣ်ကါပီၤတၢ်သ့ၣ်တဖၣ်န့ၣ် ကါနွံခိၣ်နီၤ လၢအဖီၣ်န့ၢ်ပှၤကါတၢ်တီဆၢန့ၣ် ကါန့ၣ်ခဲလၢာ်အခိၣ် 10 နီၤ. ကန့ၣ်အသိးန့ၣ် တၢ်လဲၤနုာ်လီၤခးဖဲအပူၤကွံာ်လါ လါယနူၤအါရံၤ 6 သီခီန့ၣ်နီၤ တၢ်ဒုးအဝဲန့ၣ်နီၤ မ့ၢ်လၢ ဒုၣ်ဒါသုးမီၤစိရိၤအကျိဖးဒိၣ်သုးကလၢၤလၢအမတနီၤ 5 ဝးဃိးအသုးရ့ၣ် ခးတပျုၢ်တပျီၤဟီက့ၤဝဲ sorry တမ့ၢ်ဘၣ်နီၤ အသုးရ့ၣ်နီၤ ကျိဖးဒိၣ်သုးကလၢၤ 122, 122 မမ နီၤ ဟီၣ်မုၢ်စၢ်သ့ၣ်တဖၣ် မ့ၢ်အတၢ်ခးကၠိဝဲဒၣ် 122 ကျိဖးဒိၣ်လွံၢ်ဖျၢၣ်နီၤ. ကန့ၣ်အဃိန့ၣ် အဝဲဒၣ် နမခ အဝဲဒၣ်သံချပ်ကာကားမ့ၢ်နီၤ ဆှၢထီၣ်ဝဲစ့ၢ်ကီးမ့ၢ် ဆှၢထီၣ်စ့ၢ်ကီးလၢသံချပ်ကားန့ၣ် ခးဝဲဒၣ်ဟီၣ်မုၢ်စၢ်ကျိဖးဒိၣ်လွံၢ်ဖျၢၣ်နီၤ. တၢ်လၢဟီၣ်မုၢ်စၢ်ကျိန့ၣ် ကွၢ်လၢအပျီၢ်အိၣ်အါဒၣ်န့ၣ် ကွၢ်လၢဟီၣ်မုၢ်စၢ်နီၤ အကဲဝဲဒၣ် ဒုံးကျည် တမံၤန့ၣ် ပခးထီၣ်ထီၣ်ဆူၣ်ဆူၣ်ဆူၣ်န့ၣ် ကန့ၣ်အသိးန့ၣ် အကျိန့ၣ်အိၣ်ဘၣ်ဆၣ်နာ်က့န့ၣ် အတၢ်ချံတအိၣ်ဘၣ်. အဘီမးသ့ၣ်တဖၣ်န့ၣ် တၢ်တဲအီၤမး ကျိဒီးအိၣ်ဒီးနီၤ ကျိန့ၣ်အိၣ်ဒိၣ်ထဲဒီး ပဟဲနုာ်ခး ပဟဲနုာ်လီၤခးနတၢ်လီၢ်တၢ်ကျဲဒီး နတခး နခးထီၣ်လီၤတဖျၢၣ်တဖျၢၣ် လၢ 120 မမ န့ၣ်နီၤ. ကန့ၣ်ဒီးနခးပှၤန့ၢ်အပှၤထီၣ် ပှၤဟဲဒီးကျိဒီး drone ဒီး အဝဲကျိဖးဒိၣ်ပှၤခးကွၢ်လၢ အဝဲ ကွၢ်လၢတၢ်ဂီၤမူပူၤန့ၣ်နီၤ အသုးမုၢ်သ့ၣ်တဖၣ်လဲၤထီၣ်သ့ဝဲဒၣ် အဝဲဒၣ်အသုးတိၤဝဲဒၣ်ခိၣ်သ့ၣ်ဖံ ရခၢၣ်ကီၢ်စဲၣ်န့ၣ် ပျဲလီၤဝဲတၢ်ဂီၤမူန့ၣ် အိၣ်မးထံၣ်ဘၣ်နီၤ. ခးဟီၣ်ကျိန့ၣ် အမျိုးစုံမးနီၤ. နီၢ်ပှ့ၤအမတၤကျိဖးဒိၣ်ဖဲညါန့ၣ် ယါဟီၣ်ဝဲဒၣ်တၢးဖးဒိၣ်န့ၣ် လီၤပှီၤလီၤသီန့ၣ်နီၤ. ကန့ၣ်အဃိဒီး တူၢ်ဝဲကဲဧါနီၤ ကဘၣ်ဆှ့ထီၣ်ဝဲန့ၣ် တၢ်ခးလိာ်သးကတီၢ်ကိးပူၤဒီး ဒုၣ်ဒါသုးမီၤစိရိၤအပှၤသုးဖိန့ၣ် သံဝဲ 10 ဂၤ ဖီၣ်သမူန့ၢ်နွံဂၤနီၤ. န့ၢ်ဝဲတၢ်စုကဝဲၤအိၣ်ဝဲအါဂီၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးအနီၣ်ဂံၢ်နီၣ်ဒွးတခီန့ၣ် တတဲဝဲဘၣ်နီၤ. ဒီးသုးဖုန့ၣ်သ့ၣ်တဖၣ်န့ၣ် ပှၤအိၣ်ဒီဒူၣ်ထဲနီၤ အဝဲ PDF ဖိသ့ၣ်တဖၣ်န့ၣ် တဲဝဲလၢမိၢ်ယွၤကီၢ်ရ့ၣ်အကိးပူၤန့ၣ်နီၤ အသုးရ့ၣ်န့ၣ်မ့ၢ်ဝဲဒၣ်လၢ 18, 20, 20, 24, 27 ဒီးအသုးဒုးယၤရဲၣ်ကျဲၤဃုဃုလၢမိၢ်ယွၤတကပၤနီၤ အသုးရ့ၣ် 19, 21, 26 တဒၣ် ဒီး drone သုးကရၢ အယၤဒီး ပကဖ န့ၣ် PDF ဖိမးနီၤ. ဒီးလၢ ပလဖ န့ၣ် ပၢပြးတၢ်တပၤန့ၣ် ပၣ်ဃုာ်ဝဲဒၣ်နီၤ ပၣ်ဃုာ်မၤသကိးဝဲဒၣ်န့ၣ်လီၤနီၤ. အသုးန့ၣ်အါမး ကန့ၣ်အသိးန့ၣ် PDF ဖိန့ၣ် အသုးနီၣ်ဂံၢ်အါကွၢ်တၢၢ် ဘၣ်နကွၢ်လၢအထီၣ်ဒုးတၢ်န့ၣ် သုးကျိၤဟဲပှၤ 70 80 န့ၣ် ယါဝဲဒၣ်ပၠး အနီၣ်ဂံၢ်န့ၣ်အိၣ်လၢအကထိမးနီၤ. တကထိနီၣ်ဂံၢ်န့ၣ် အိၣ်ဝဲတၢ်လီၢ်တတီၤ 40, 50, 40 အိၣ်ဝဲကတၢၢ်တၢၢ်မးနီၤ. ကတၢၢ်တၢ်တၢ်မုၢ်ကဲန့ၣ် အဝဲဟဲလူၤဖီၣ်လိာ်သးန့ၣ် အတၢ်တပူၤနီတံၢ်ဘၣ်. ဒီးလၢ ဝ့ၢ်တကူၣ်ဒီး မါဒလ့ကျဲမုၢ်ဖးဒိၣ်အသီနီၤ တမ့ၢ်လီၢ်လံၤဘၣ် အသီနာ်က့န့ၣ် နုာ်လီၤအိၣ်ဝဲတဘျုးတီၤလံနီၤ. တၢ်မ့ၢ်နုာ်လီၤအိၣ်ဝဲဒ်သိးဆီလီၤကဲအံၤတမ့ၢ်ဘၣ် အဝဲအိၣ်ဝဲဘူးဘူးလီၤနီၤ. တၢ်ခံသီမ့ၢ်နုာ်လီၤကါဒီးဖီၣ်ချုးဝဲ ဖီၣ်ချုးဝဲန့ၣ် စဲးဝဲန့ၣ် မ့ၢ်ချုးဝဲဒၣ်ဒုၣ်ဒါသုးမီၤစိရိၤ အသုးခိၣ်ဂဲၤသုးနၢ်ကဝီၤတၢ်ဖိသ့ၣ်န့ၣ် မ့ၢ်ချုးဝဲန့ၣ် ဖီၣ်ဝဲကၠီလီၤ. ကန့ၣ်အဃိန့ၣ် ကျဲဝဲန့ၣ်ခဲအံၤန့ၣ် လီၤလီၤဆဲးဆဲး ပှၤလဲၤတဘူၣ်လၢၤဘၣ်တဝီဖိမးနီၤ. မ့မ့ၢ်လၢတဲဝဲဒၣ် ပှၤကူၣ်လဲၤမၤကၤသ့ၣ်တဖၣ်န့ၣ် အတၢ်လဲၤဝဲဘူး ဘၣ်နုၤလဲၣ် အဝဲသ့ၣ်ဃီဒၣ် ပှၤကူၣ်လဲၤမၤကၤဒီး ဘၣ်လိာ်တၢ်ခိတၢ်သွဲကိးကပၤမးနီၤ. ပှၤဟဲလၢ PDF တပၤဒီး ပှၤမ့ၢ်ဃ့အီၤဒီး ဟ့ၣ်လီၤဝဲမး ဒ်သိးပှၤဃ့အသိးန့ၣ် ကန့ၣ်အဃိန့ၣ် အဝဲသ့ၣ်လဲၤဘူး မ့မ့ၢ်လၢတဝီဖိတနီၤန့ၣ် လဲၤတဘူၣ်လၢၤဘၣ်. မ့မ့ၢ်လၢဒုၣ်ဒါသုးမီၤစိရိၤ အစုဒုစိရိၤအပှၤမၤတၢ်ဖိသ့ၣ်တဖၣ်လဲၤဘူၣ်လၢၤဘၣ်နီၤ. ဖီၣ်ဝဲချုးန့ၣ် တုၤလၢဘိမူဒီး ဘိမူကၠိတဘၣ်န့ၣ် ဘိမူမးနီၤ. ခီဖျိလၢအခိၣ်ဒိၣ်နၢ်ဒိၣ်ယဲနီၤ ဘၣ်ဃးလၢ စးလိယ့နီၤ တၢ်သူၣ်ထီၣ်ဘှီထီၣ်အဝဲဒၣ်အခိၣ်ဒိၣ်ဂ့ၤနီၤ လၢလီမူတပၤအခိၣ်ဒိၣ်ဂ့ၤနီၤ ဖီၣ်ဝဲပျးလီၤနီၤ. လီမူန့ၣ် မ့ၢ်တဲလီမူတၢ်ဂ့ၢ်တကဲ ခဲအံၤကီၢ်ပယီၤဒီဘ့ၣ်နီၤ ဝ့ၢ်တကူၣ်ဒီး အဝဲဒၣ် မါဒလ့န့ၣ် မုၢ်န့ၣ် ဟဲလီၤ 4 နၣ်ရံၣ် 4 နၣ်ရံၣ်တၢ် တနံၤန့ၣ်ကဟဲဝဲခံဘျီဃီ ဟ့ၣ်ဝဲလၢအလဲၣ်လီၤနီၤ. အလီမူန့ၣ် တလၢတပှဲၤလၢၤဘၣ်. လၢနေပြည်တော်နာ်က့ကန့ၣ်က့ မါဒလ့နာ်က့ကန့ၣ်နီၤ. နေပြည်တော်န့ၣ်မ့ၢ်လၢ အဝဲဒၣ် မင်းအောင်လှိုင်သ့ၣ်အိၣ်တၢ်လီၢ်မးနီၤ. ဒီးမင်းအောင်လှိုင်လၢအသုးခိၣ်သုးနၢ်အလီၢ်လံၤသ့ၣ်တဖၣ် အိၣ်တၢ်လီၢ်သ့ၣ်တဖၣ်န့ၣ် မုၢ်န့ၣ်ဟဲ 24 နၣ်ရံၣ်တၢ် ဘၣ်လၢမုၢ်န့ၣ် အတၢ်တလၢတပှဲၤလၢၤဘၣ်. ခီဖျိမုၢ်တလၢတပှဲၤန့ၣ် ခီဖျိလၢအဝဲဒၣ် စက်ရုံသ့ၣ်တဖၣ်ဂ့ၤနီၤ လၢအဝဲဒၣ်လီမူစက်ရုံသ့ၣ်တဖၣ်န့ၣ် အသိအချါအစဲးဖီကဟၣ်န့ၣ် အတဘှီဝဲဘၣ်နီၤ. တဘှီဝဲန့ၣ် အတၢ်ရံးစဲးရံးဒီးစဲးဟးဂီၤဒီး တလၢတပှဲၤလၢၤဘၣ်ဒီး အနီၣ်ရံၣ်န့ၣ် အလီမူဒီးလီၤစှၤမးနီၤ. မ့မ့ၢ်ဒီးလၢထံနီၣ် အဝဲဒၣ်လျှပ်စစ်နာ်က့န့ၣ် ယဲလျှပ်စစ်ဘၣ်ဆၣ်သနာ်က့န့ၣ် ထံတလၢပှဲၤလၢၤဘၣ်မးနီၤ. တၢ်ထံပာ်လိသ့ၣ်မတၤမ့ၢ်တူၢ်ဖျိလၢ ပှၤတပျ့ၢ်ဘၣ်တဘှီဘၣ်ဒီး ထံဟဲလၢပှဲၤဝဲသ့ဧါနီၤ. ကန့ၣ်အဃိဒီး ပြဿနာထီၣ်ဒီဒူၣ်လံဘၣ်ဃးလၢလီမူနီၤ. ဒုၣ်ဒါသုးမီၤစိရိၤန့ၣ် 2025 န့ၣ် ပဘၣ်တဲလၢလီၤပှီၤသ့တၢ်ဃီဒီးနီၤ. အလၢနပာ်လၢဒိၣ်မးနီၤ. ဒီးလၢပဝဲဒၣ် ကီၢ်သူလ့ၤပၢပြးနာ်က့လၢသုးက့ယဲၢ်တကပၤနာ်က့ဒီး ဒ်သိးတၢ်ကစီၣ်ပာ်ဖျါအသိးဒီးလၢပှၤပဲာ်ထံနီၤဖးန့ၣ် သုးက့ယဲၢ်ကိးပူၤဖဲကတၢၢ်တံၢ်စခါန့ၣ် အမ့ၢ်ဖျိးတပှၢ်တၢ်န့ၣ်ယါ အကလီၤလၢကမၤမိၢ်မးနီၤ, ကမၤမိၢ်မ့ၢ်ဖျိးဒီးန့ၣ် လီၤဆူတၢ်ဖီလာ်န့ၣ် အဝဲဒၣ်တုၤလၢဖးအါမးနီၤ, ကန့ၣ်ဖးအါလၢ ဝဲဘိဒီးလၢဝဲဒၣ်မၠဲကလ့တပၤန့ၣ် နုာ်လီၤမ့ၢ်အိၣ်တုၤလၢဘျီ ကျဲဒီတကျိၤန့ၣ် ကျဲမုၢ်ဒီတဝဲသးလၢ ဝဲဘိဒီးတုၤလၢဖၣ်ပူၣ်န့ၣ် ပဝဲဒၣ် KNU သုးက့ယဲၢ်တကပၤဒီး ပၢပြးဝဲကၠီလီၤမးနီၤ, ကန့ၣ်သုးဒုၣ်ဒါသုးမီၤစိရိၤန့ၣ် ကဘၣ်ပျီထီၣ်ဝဲလၢသုးက့ယဲၢ်ဟီၣ်ကဝီၤန့ၣ် ဖဲ 2025 န့ၣ် ကဘၣ်စံၣ်ခဲလၢာ်လီၤမးနီၤ. ဒီးဒုၣ်ဒါသုးမီၤစိရိၤန့ၣ် ဆိကမိၣ်ဝဲအစခါန့ၣ် သိးလၢပှၤထီၣ်သ့န့ၢ်ဝဲလၢခိၣ်သူထၣ်မးဖဲလၢ်ကိဘၠိန့ၣ် အအိၣ်လီၤပှၤ 20 ဂၤလီၤမးနီၤ, ပှၤဖီၣ် ပှၤဝဲတံၢ်အဘျီလဲၣ် ဟ့ၣ်ပာ်လီၤတၢ်စုကဝဲၤ 16 ဂၤ, အဃ့ၢ်ဖျိဒီး 16 ဂၤန့ၣ် ပာ်ဖှိၣ် 22 ဂၤဒီး အန့ၣ်ကဲသးလၢ သုးရ့ၣ်အသုးကလၢၤဒ်ဒီး သုးရ့ၣ်ဒီတရ့ၣ်ဒီးသုးကလၢၤန့ၣ် အိၣ်ပှၤ 22 ဂၤဒ်ဒီး ပှၤလဲၤထီၣ်ခးနၤ ပှၤ 200 300 နတူၢ်ပ့ၢ်ဧါနီၤ. တၢ်နီၣ်ဂံၢ်ဒီဒီတအိၣ်လၢပှၤတဲနီၤ, အနီၣ်ဂံၢ်ဒီဒီန့ၣ် အကအိၣ်န့ၣ် အိၣ်ဝဲဖဲ ကတၢၢ်တံၢ်န့ၣ် အိၣ်လၢအကယၤဘျဲၣ်လၢ 200 ညါန့ၣ် ပှၤတဲနီၤ. မ့မ့ၢ်လၢဖၣ်ပူၣ်န့ၣ်သိး တၢ်ကစီၣ်ပာ်ဖျါန့ၣ် ဒုၣ်ဒါသုးမီၤစိရိၤအပှၤသုးဖိလၢဟဲပာ်လီၤတၢ်စုကဝဲၤစံၣ်ထီၣ်ကျါန့ၣ် တဲဝဲဒၣ်န့ၣ် အိၣ်ဝဲဒၣ်ပှၤ 700 ဘျဲၣ်ညါန့ၣ်, သုးနီၢ်နီၢ်န့ၣ် ကအိၣ်ဝဲဒၣ်ပှၤ 300 ညါန့ၣ် 280 300 ဒၣ်, ပှၤ 280 300 ကျါန့ၣ် ထဲအသုးခိၣ်သုးနၢ်န့ၣ် အိၣ်ဂၤ 80 ညါဒၣ်, အပှၤသုးဖိလၢအဒုးတၢ်ဂီၤန့ၣ် ကအိၣ်ဂၤ 200 ဘၣ်ညါနီၤ, အိၣ်ထဲ 280 လီၤ. မ့မ့ၢ်လၢအဂၤဖးညါန့ၣ် မ့ၢ်ဝဲဒၣ်ပှၤသူၣ်က့သးပှၢ်ဒီး ပှၤဖိဒံဖိသၣ်မးနီၤ, ပှၤဖၣ်ပူၣ်ဖိနာ်က့ ဟံၣ်ဖိပှၤလၢပယီၤန့ၣ် အိၣ်ဖဲန့ၣ်တဘျုးဂၤန့ၣ် အိၣ်တ့ၢ်ဖဲအဝဲဒၣ် တၢ်အံၤပူၤန့ၣ် ပှၤလဲၤဘူၣ်အနီၤ, အဝဲသ့ၣ်န့ၣ်အိၣ်ဖဲန့ၣ်လီၤ. တဘျီန့ၣ် အတၢ်အီၣ်တၢ်အီန့ၣ် ပှၤဟဲဆှၢဒၣ်, ဟဲဒီးကဘီယူၤဖးဒိၣ်တမံၤန့ၣ် တနွံန့ၣ်တဘျီခံဘျီညါ, ကဘီယူၤဟဲတၢၤလီၤတၢ်န့ၣ် တၢ်ဘိၣ်န့ၣ်တစှၤဘၣ်နီၤ, တၢ်ဟဲလီၤန့ၣ် တၢ်လီၤတၢ်တၢ်ယ့ၢ်ပူၤန့ၣ် ကလဲၣ်ညါနီၤ, တၢ်ဟဲလီၤဘၣ်တၢ်ယ့ၢ်ပူၤနီၤ, တၢ်လဲၤတၢ်ချၢဃံဘၣ်ညါန့ၣ်ဃီန့ၣ်, အတၢ်အီၣ်တၢ်အီလၢပှဲၤဒၣ် တၢ်ဝဲပတဲဒၣ် ကျဲအိၣ်တဘိန့ၣ် တဘျီဝဲဒၣ်ဖၣ်ပူၣ်ဘံဟီန့ၣ် နကမၤကဖျိန့ၣ်, အိၣ်လီၤနဘၣ်ပျဲလီၤထံတဘျီန့ၣ်ဒၣ် ဘၣ်နိမူစဲးမးနီၤ, စဲးဖးဒိၣ်နီၤ, ပျဲလီၤဒၣ်ညါန့ၣ်, တၢ်အိၣ်လၢတၢ်ပူၤမး အိၣ်လၢတၢ်ဖီလာ်, တၢ်ဖီလာ်န့ၣ် ဘၣ်လူလီၤထံန့ၣ် လူလီၤထံလီၤထံမ့ၢ်လီၤဒီး နပျဲလီၤဒီး အဝဲဒၣ်ဒၣ်န့ၣ် မ့ၢ်လဲၤထံကျါလီၤဒီး အိၣ်တသ့ဘၣ်ညါန့ၣ်, ယနၢ်ဟူပှၤတဲမးနီၤ, အကျဲအိၣ်ဖဲန့ၣ်တဘိဒၣ် ဒီးတၢ်ကစီၣ်လၢဝဲဒၣ်ကီၢ်သူလ့ၤဟီၣ်ကဝီၤ တၢ်ဒုးကစီၣ်လၢထံၣ်ဘၣ်နီၤ, သုးက့တၢနာ်က့ထံၣ်ဘၣ်ဘၣ်, ဖဲယထံၣ်ဘၣ်ဘၣ်ဃးလၢတၢ်ဒုးကစီၣ်သ့ၣ်တဖၣ် ယတဲပၠးခဲလၢာ်နီၤ, ပထံၣ်ဘၣ်ခဲသုးက့လွံၢ်တၢ်ဒုးကစီၣ်တဘိအံၤမးနီၤ, ဒီးလၢဝဲဒၣ် စကဲကီၢ်ဒိၣ်အဝဲဒၣ် PDF ဖိသုးဖိသ့ၣ်ခးဝဲဒၣ်ဒုၣ်ဒါသုးမီၤစိရိၤအသုးကျိၤန့ၣ် န့ၢ်ဝဲဒၣ်ကါန့ၣ်ယဲၢ်ခိၣ်, ကါန့ၣ်ယဲၢ်ခိၣ်နီၤ ဒီးအဝဲဒၣ် တၢ်စုကဝဲၤအါဂီၢ်မးနီၤ, အတကွဲးဖျါဝဲတၢ်စုကဝဲၤန့ၣ် post အီၤမးကအိၣ်ခဲလၢာ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤ. စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.